ဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး, တဟါညါအံၤ တၢ်ဂ့ၢ်ခိၣ်တီမ့ၢ်ဝဲဒၣ် တၢ်လီၢ်လၢပတကြၢးအိၣ်ဘၣ်န့ၣ် ပတဘၣ်အိၣ်ဘၣ်. တၢ်လီၢ်လၢပတကြၢးအိၣ်ဘၣ်န့ၣ် အခီပညီမ့ၢ်ဝဲဒၣ် တဘျီဘျီ တၢ်လၢပှၤမၤသ့အလီၢ်, တၢ်လၢပှၤမၤကဲအလီၢ်, ပအိၣ်န့ၢ်ပှၤလီၢ် ပမၤန့ၢ်ခဲပှၤလီၢ် ခဲလၢာ်ခဲဆ့န့ၣ် တၢ်လီၢ်သ့ၣ်တဖၣ်န့ၣ် တကြၢးလၢပကဘၣ်အိၣ်ဘၣ်န့ၣ်လီၤ. ပနီၢ်ကစၢ်ဒၣ်ဝဲ ပဘၣ်ပတုာ်ကွံာ် တၢ်ဘှါဆှဲစၢၤပှၤဂၤ တၢ်ဂ့ၢ်တၢ်ကျိၤလၢပတသ့ၣ်ညါထွဲဘၣ်, လၢအတဘၣ်ဃးဒီးပှၤဘၣ်န့ၣ် ပဘၣ်ပတုာ်ကွံာ်န့ၣ်လီၤ. တဘျီဘျီ လၢပတၢ်ဒိသူၣ်ဒိသးအါတလၢအဃိ ပဂုာ်ကျဲးစၢးဒ်သိးဒီးပဘှါဆှဲစၢၤပှၤတၢ်ဂ့ၢ်ဒီး တဘျီတခီၣ်ပကဘၣ်တူၢ်ဘၣ်ကလူးတူၢ်လၢ အဘျုးတအိၣ်ဘၣ်လၢပဂီၢ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ပမ့ၢ်အိၣ်မူလၢပှၤဂၤတၢ်ဘၣ်သးဒီး ပမ့ၢ်လူၤဘၣ်ပှၤဂၤတၢ်ဘၣ်သးန့ၣ် လီၤဂာ်ဒ်သိးဒီး ပှၤသးဖျၢၣ်န့ၣ် အိၣ်ဝဲဒၣ်လၢပနီၢ်မိၢ်ပှၢ်အပူၤန့ၣ်လီၤ. တမ့ၢ်လၢပနီၢ်ကစၢ်ဒၣ်ဝဲပသးဖျၢၣ်ဘၣ်န့ၣ်လီၤ. အဃိပတၢ်အိၣ်မူန့ၣ် ပကဘၣ်ကွၢ်စ့ၢ်ကီးတၢ်လၢပနီၢ်ကစၢ်အဂီၢ်, ဒီးပဘၣ်အဲၣ်လီၤစ့ၢ်ကီးပသးန့ၣ်လီၤ. တၢ်လၢပသးတအိၣ်မးဘၣ်တခါ ပမ့ၢ်မၤန့ၢ်ခဲပှၤဂီၢ်ထီဘိန့ၣ် လီၤဂာ်ဒ်ပှၤဆါလီၤကွံာ်ပှၤအသိးစ့ၢ်ကီးန့ၣ်လီၤ. အဃိပဘၣ်ပလီၢ်ပသးလၢ ပဘၣ်အဲၣ်လီၤပသး, ဒီးတၢ်လၢ ပတကြၢးမၤတံာ်တာ်ပသး, တၢ်လၢတဘၣ်ဃးပှၤဒီးပှၤ, တၢ်လၢပတသ့ၣ်ညါထွဲဘၣ်န့ၣ် ပတဘၣ်မၤတံာ်တာ်ပတၢ်ဆိကမိၣ်စ့ၢ်ကီးဘၣ်န့ၣ်လီၤ. တၢ်လၢတၢ်မၤလိန့ၣ် တမ့ၢ်တၢ်ကဲဘျုးလၢတစိၢ်ဖိဘၣ်. တၢ်လၢတၢ်မၤလိန့ၣ် မ့ၢ်တၢ်ကဲဘျုးတစိၤသးန့ၣ်လီၤ. ကသူတပၢၢ်လၢနလူထံမ့ၢ်အါတလၢန့ၣ် ကဘျါဝဲ, ဒီးနဖၢနံၣ်အံသၣ်မ့ၢ်အါတလၢန့ၣ် ကဟီဝဲဒၣ်လီၤ. ဒ်န့ၣ်အသိး တၢ်အီၣ်လၢအဝံၣ်တပၢၢ်လံ နမ့ၢ်ယီၤကျဲၤကျီဒီးတၢ်အါမံၤန့ၣ် ပအီၣ်က့ၤတဝံၤလၢာ် တလဲၤလၢာ်သးလၢအဂ့ၢ်ဝီစ့ၢ်ကီးဘၣ်န့ၣ်လီၤ. တၢ်လၢပကစးထီၣ်မၤတၢ်တမံၤမံၤတခါခါန့ၣ် ပကစးထီၣ်ဖဲလဲၣ်ဘျီဖဲလဲၣ်ဘျီ, ပကစးထီၣ်ဖဲလဲၣ်ခါဖဲလဲၣ်ခါန့ၣ် အရ့တဒိၣ်ဘၣ်. တၢ်လၢအရ့ဒိၣ်တမံၤန့ၣ် ပမ့ၢ်စးထီၣ်လံအီၤန့ၣ် ပတဘၣ်ပတုာ်လၢၤအီၤဘၣ်. ဒီးတၢ်လၢပစးထီၣ်တ့ၢ်လံအီၤတခါန့ၣ် အကကတၢၢ်ဖဲလဲၣ်တဘျီဖဲလဲၣ်တဘျီန့ၣ် အရ့တဒိၣ်ဘၣ်. တၢ်လၢအရ့ဒိၣ်တခီန့ၣ် တၢ်လၢအကတၢၢ်န့ၣ် တဘၣ်မ့ၢ်တၢ်ပီၢ်ယၢ်စဲၤခံဘၣ်န့ၣ်လီၤ. ဘၣ်မနုၤအဃိလဲၣ်, လၢဟီၣ်ခိၣ်အံၤ တၢ်လၢကသံၣ်ဖီၣ်န့ၣ်အိၣ်အါမးလီၤ. ဘၣ်ဆၣ်သနာ်က့ တၢ်လၢတၢ်ပီၢ်ယၢ်န့ၣ် အကသံၣ်ဖီၣ်တအိၣ်ဘၣ်န့ၣ်လီၤ. အဃိတၢ်လၢပကမၤအီၤတမံၤမံၤတမံၤမံၤန့ၣ် ပကဘၣ်အိၣ်ကတီၤပာ်ဆိပသးန့ၣ်လီၤ. ဒ်သိးပတၢ်ပီၢ်ယၢ်သုတစဲၤခံတဂ့ၤအဂီၢ်န့ၣ်လီၤ.